လၢအဂ့ၤ ဟါလၢအဂ့ၤ ကဒီးတဘျီဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ တၢ်လီၢ်တလိၣ်ဘၣ်ကိး မီၢ်တကုာ်လီၤဝဲ ပှၤ မၤတဂ့ၤ ကလံၤဟဲလၢနတၢ်ညၣ်ဂၢၢ်ကထီၣ်မ့ၢ် တမ့ၢ်တၢ်ဂ့ၤဘၣ် နကွၢ်ယလီၢ်ခံ သ့ၣ်ဖိဘၣ်ဖိ အိၣ်ဃိဒိတသ့ဒီး အဃိသတးန့ၣ် တၢ်ဂၢၢ်တဖၣ်ညါန့ၣ် မီၢ်တကုာ်လီၤ သုမ့ၢ်ဘၣ်သးဟဲဟးနီၤ အိၣ်ဝဲဖဲ နဟဲတုၤဖဲမီၢ်တကုာ်လီၤန့ၣ် နကွၢ်လီၤတီၤဖျါဒ့သဝီဖျါ ဒီးလၢန့ၣ်တကပၤန့ၣ် နကထံၣ်ပှၤဃုာ်ပှၤသံၣ်သ့ၣ်တဖၣ်နီၤ ပှၤဖဲးအီၣ်ဃုာ်ဖဲးအီၣ်သံၣ် ဒီးတၢ်လီၢ်ဒီးဂ့ၤဒိၣ်မးစ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤ တဟါညါနီၤ ယကဟဲပာ်ဖျါဂ့ၤဒီပုၢ်ဝဲၢ်လၢတၢ်ကစီၣ်တခါနၤ တၢ်တခါအံၤလီၤနံၤဘၣ်ယၤဒိၣ်မး တၢ်ကစီၣ်လၢ ข่าวสด ပာ်လီၤဝဲဒၣ်နီၤ တနံၤညါအံၤလီၤ. တဲဝဲဒၣ် လဲၤတတုၤလၢထံဝါဘးခီဘၣ် ไปไม่ถึงฝั่ง ကၠီၣ်တဲၣ်သူတၢ်ကတိၤနီၤ ไปไม่ถึงฝั่ง ผัวเมียซ้อนจักรยานยนต์ขี่ข้ามฝายน้ำล้น ถูกน้ำซัดปลิว ผัวรีบคว้าจักรยานยนต์ปล่อยเมียลอยไปกับน้ำ တၢ်တခါအံၤဘၣ်ဒိဘၣ်ဆါနၤ ဒီပုၢ်ဝဲၢ်သ့ၣ် သ့ၣ်ညါဘၣ် မ့ၢ်နၢ်ဟူဧါ တနၢ်ဟူဧါ သ့ၣ်ညါဘၣ်တၢ် ကလံၤဟဲဆူလဲၣ်နီၤ န့ၣ်ကလံၤအကလုၢ်န့ၣ်မးန့ၣ် မ့ၢ်တၢ်ဂ့ၤဘၣ် တၢ်ကစီၣ်တဲဝဲဒၣ်လၢလဲၤတတုၤလၢထံဝါဘးခီဘၣ် ဒီးမၤဝၤခံဂၤနီၣ်ဝဲဒၣ်စဲးကဲး အမါအိၣ်ပီၢ်ခံ ဒီးလဲၤဝဲဒၣ်လၢထံပှၤတီထံန့ၣ်လီၤ. တၢ်လၢပှၤတီထံန့ၣ် အိၣ်ယဲ ထံတီလုၢ်ဘၢ ထံတီလုၢ်ဘၢတဘျီဃီန့ၣ် အဝဲအိၣ်ဝဲတၢ်လူၢ်ခိၣ်န့ၣ် နဟးသ့နီၢ်ကီၢ်လၢထံမ့ၢ်တလုၢ်ဘၢဘၣ်နီၤ ဒီးစဲးကဲးန့ၣ် ဘၣ်ဆၣ်သနာ်က့လဲၤခီဝဲတဲဝဲဒၣ် အဝဲဒၣ် ထံဆူၣ်အဃိသတးန့ၣ် ဆူလီၤတဲာ်ဝဲအဝဲသ့ၣ်ဒီမါဝၤခံဂၤ အဝၤန့ၣ်တဲဝဲဒၣ် ဘၣ်ယိၣ်က့ၤတၢ်လၢအမီတစဲးတခိၣ်န့ၣ် အဂီၢ် တွံၢ်ထီၣ်က့ၤအမီတစဲးဒီးပျၢ်ဝဲအမါန့ၣ် အမါလဲၤဝဲဒၣ်လၢ လီၢ်ဆွံဝဲဆူဘၣ်န့ၣ် ဒီးလၢတၢ်ကစီၣ်လၢယဖးဖးဒီးယလီၤနံၤက့ၤ ကြၢးဘၣ်လၢကပျၢ်မီတပူၤဒီး လူၤဂုာ်စၢၤက့ၤလၢအမါဒီး လူၤဂုာ်စၢၤက့ၤလၢအမါ ဘၣ်ဒီးနဖးပှၢ်ဝဲန့ၣ် အဲၣ်မီတပူၤဒိၣ်နီၢ်မ့ၢ်အမါ သ့ၣ်ညါဘၣ်နီၤ ဒီပုၢ်ဝဲၢ်သ့ၣ် ပကတဲမၤယါန့ၣ် မ့ၢ်အဲၣ်အမီတစဲးဒိၣ်နီၢ်မ့ၢ်အမါဒီး ပတယာ်တဘၣ်ဘၣ်နီၤ ကလဲၤကွၢ်ကွၢ်လၢတၢ်ကစီၣ်တဲဝဲတထံၣ် ပှၤယတဲတၢ်ခီခီ ယတနီၤ တၢ်ဂၢၢ်ဒီပုၢ်ဝဲၢ်သ့ၣ်နီၤ ဒီး 22 သီတနံၤညါအံၤလီၤ 9 လါ 2025 နီၤ Foundation အဝဲဘၣ်တၢ်တၢၣ်အီၤဒီး ပၢၤကီၢ်သ့ၣ်တဖၣ်ဟဲမၤစၢၤက့ၤဝဲဒၣ်န့ၣ်လီၤ တဲဝဲဒၣ်နီၤ တၢ်လီၢ်တၢ်ကျဲန့ၣ် ကဲထီၣ်ပသးလၢ ပြၤကၠံဘူရံ နီၤ အကိးဝဲဒၣ် ထံတီထံတမၢတဖျၢၣ်န့ၣ် ကိးဝဲဒၣ်ဒ်လဲၣ်နီၤ ထံတမၢတဖျၢၣ် ฝายน้ำล้น ฝายน้ำล้นบ้านวังทะลุ วังทะลุ နီၤ အဝဲဒၣ်အမံၤလၢ วังทะลุ ပှၤတီထံတမၢတဖျၢၣ်န့ၣ် သနာ်က့န့ၣ် ပှၤခီလ့လိၤမးမးလီၤ တဘၣ်နီတမံၤဘၣ် နာ်က့ထံဒိၣ်နၤတတီၤညါအံၤ အဒီမါဝၤခံဂၤန့ၣ် တဲဝဲဒၣ်တလဲၤဘၣ်တၢ်လီၢ်တၢ်ကျဲဖံတၢ်တလိၣ်န့ၣ် နီတဘျီကဒီးက့ဘၣ် ကလဲၤအိၣ်အဖိလၢအမၤတၢ်လၢ ခီဖဲနံၤတဖျၢၣ် ကလဲၤအိၣ်ဝဲဒၣ်အဖိခွါ ဒီး ဖုပှၢ်ကံဝဲ နံၣ်အိၣ်ဝဲ 47 နံၣ်ညါဘီနီၢ်ယၤဒံးနီၤ မ့မ့ၢ်လၢအပိာ်မုၣ်တဂၤန့ၣ် အနံၣ် 48 နံၣ် အါနီၢ်ဝၤတနံၣ် ကိးဝဲဒၣ်တတဲဝဲဒၣ်မံၤဘၣ်နၤ ကိးဝဲဒၣ် นาง A นาง B ခီလီၤလီၤ นาง A นาง B ခီလီၤလီၤနီၤ တဲဝဲဒၣ်ကွဲထီၣ်လိာ်သးန့ၣ် ကလဲၤဟးအိၣ်အဖိယၤနီၤ အဲၣ်ဒိးထံၣ်အဖိဒီး မ့ၢ်ဆ့လိာ်သးလၢ phone အပူၤ သ့ၣ်ညါဘၣ်လဲၤတၢ်ဒီး အဝဲ အဲၣ်ဒိးလဲၤဝဲတၢ်လီၢ်တၢ်ကျဲန့ၣ် အဲၣ်ဒိးလဲၤဝဲလၢ ဖၠၣ်လါ ပယီၤတဲဝဲဒၣ် ဖၠၣ်ကျဲဒီးကဘူးထီၣ်ဝဲတစဲးယါန့ၣ်နီၤ အဝဲတပျ့ၤဃီၤဝဲတထံၣ်ဖဲ ထံတီလုၢ်ဘၢလိၣ်န့ၣ် ထံယွၤလီၤဝဲကယီကယီ ဆိကမိၣ်သးလၢလဲၤန့ၣ်မး ဒီးဃီဝဲမီတပူၤမ့ၢ်ဝဲသ့ဧါ ထံဆူၣ်ဒီး ထံတွံလီၤဝဲမီတပူၤတထံၣ်ဃီဃီန့ၣ် လီၤဆွံဝဲဒီမါဝၤခံဂၤန့ၣ် အဝၤဂၤန့ၣ် ကလူၤပျဲၢ်မၤစုတမ့ၢ်ဒီး နပျဲၢ်ပယူဝဲဒၣ်လၢ မီတစဲးခိၣ်န့ၣ် ဘၣ်ယိၣ်ဝဲတၢ်ကလီၤဘျၢယၤ တၢ်မီတပူၤတခိၣ်ဒီးတၢ်အပှ့ၤ ဖးဒိၣ်ယဲနီၤ မျိဝဲဒၣ်လၢအကလီကီက့ၤအမီတပူၤက့ၤ ဒီးမါန့ၣ် တၢ်ကစီၣ်တဲဝဲဒၣ်လၢ သးနာ်ဝဲဒၣ်သးမါန့ၣ် လၢအတၢ်ပီၢ်ထံသ့မး အတၢ်မၤစၢၤလိာ်သးသ့လီၤ. အဂုာ်ကဒါက့ၤလၢစဲးကဲးခိၣ်, အဂုာ်စဲးကဲးခိၣ်ဒီးအဂုာ်ဝဲတန့ၢ်က့ဘၣ်. တၢ်လီၤဘျၢကးဝဲန့ၣ်, ဒီးအမါန့ၣ် ပီထီၣ်က့ၤထံန့ၢ်ဝဲဒၣ်န့ၣ်လီၤ. လၢတၢ်ကစီၣ်တဲဝဲဒၣ်နီၤ. အဃိသတးန့ၣ် တထံၣ်လၢတၢ်ကစီၣ်တဲဝဲဒၣ်လၢအမါသူၣ်ထီၣ်သးဟ့အီၤဒီးတအိၣ်က့ဘၣ်. အခီပညီပှၤခံဂၤ အအဲၣ်လိာ်သးမုၢ်နီၢ်က့နီၤ. ပှၤဂုာ်မီၤတပူၤတလိၣ်ဂုာ်မါ မါလီၤဆွံထီၣ်ဝဲ. မ့မ့ၢ်ယကဲဝၤ ယပီၣ်ထံမ့ၢ်တသ့ ယမါ, ယကဲမါ ယပီၣ်ထံမ့ၢ်တသ့ဘၣ် ယဝၤမၤယဲန့ၣ် ယအဲၣ်ဝဲလဲၣ်နီၤ. ဘၣ်ဆၣ်သနာ်က့ ပှၤနီၢ်ဒီမါခံဂၤ တၢ်အဲၣ်ကျၢၤနၤဧၢ ဒီပုၢ်ဝဲၢ်သ့ၣ်နီၤ. ဒီးတဲဝဲဒၣ်သးဆိကမိၣ်လၢတၢ်လီၢ်တလီၢ်န့ၣ် ထံတဆူၣ်ပသံးဘၣ်ဒီး ထံတယီၢ်ဘၣ် ထံန့ၣ်အိၣ်ဝဲဒၣ် 60 เซนติเมตร တၢ်လၢ 60 เซน န့ၣ် တဂီၢ်ခံလး, ထံအထီၣ်န့ၣ်နီၤ, တဂီၢ်ခံလး, တဂီၢ်ခံလးတဘျီဃီဒုး ဆူနမီတသဲဒုး ဖျိးဝဲသ့နီၤ, လီၤဆွံဝဲတဲဝဲနးနးကျံၤကျံၤလီၤ, ဘၣ်ကုာ်က့ၤဝဲဒၣ်သးသမူ ခံဂၤနီၢ်ဒီမါဝၤန့ၣ်, အဝၤတဂၤဖီၣ်ဃာ်ဝဲ ဟဲ မီတသဲန့ၣ်, မီတသဲအစုဖီၣ်န့ၣ် ဒ်သိးလၢတၢ်သုတလီၤဘျၢတဂ့ၤ, အမါဟီတကနၣ်ဃုာ် အမါလီၤထွံသူဘၣ်, အဝဲဒၣ်တကနၣ်ဃုာ်အမါဘၣ်, ဒီးလၢတၢ်ကစီၣ်တဲဝဲဒၣ်သးနါဝဲသးမါန့ၣ် တၢ်ပီၣ်ထံသ့ဒံးဝဲ, ကဘၣ်အိၣ်ဝဲကဲတထံၣ်ဧါ မ့ၢ်မါတဂၤ မၤသးဖးက့ၤက့ၤအီၤ, မၤသးမ့ၢ်တဂ့ၤဘၣ်ဒီး က့ၤမုၢ်ဟါလီၤဒီး တၢ်အ့ၣ်လိာ်ပြူထီၣ်တၢ်စၢၤနီၤ, ဒီးလၢခံကတၢၢ်န့ၣ် တၢ်ကစီၣ်တဲဝဲဒၣ်, တၢ်ကစီၣ်စံးဝဲဒၣ်လၢ foundation န့ၣ် ထုးထီၣ်န့ၢ်က့ၤဝဲဒၣ်အစကဲးန့ၣ် န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. သနာ်က့သ့ၣ်ဂ့ၤဒီး ကလၢာ်တဘျုးမၢ နီၤ ဘၣ်မတၤဒ်လဲၣ် ထံနုာ်အကိာ်ပူၤခဲလၢာ်ခဲဆ့ ကဘၣ်က့ၤခွါက့ၤ ลูกสูบ နီၤ ကဘၣ်က့ၤမၤဂ့ၤထီၣ်က့ၤတဘျုးကပၤ, ဘၣ်မနုၤလဲၣ် ထံနုာ်လၢအကိာ်ပူၤမးနီၤ, သနာ်က့ တၢ်ဘူၣ်တၢ်တီၢ်ဂ့ၤတဲဝဲဒၣ်နီၤ, ပှၤနီၢ်ဒီမါဝၤခံဂၤလၢတၢ်ကျဲးစၢး တၢ်ဂံၢ်ဆူၣ်ဘါဆူၣ်အဃိသတးန့ၣ် တပျ့ၤဝဲဒၣ်ဒီးထံပျ့ၤမုၢ်လၢတၢ်ဆွံလီၤန့ၣ် အဝဲဒၣ်ပူၤဖျဲးဝဲဒၣ်ဂ့ၤဂ့ၤဘၣ်ဘၣ်, ဒီးပူၤဖျဲးဝဲဒၣ်ဒီးအမီတစဲန့ၣ် foundation ထုးထီၣ်န့ၢ်က့ၤအီၤန့ၢ်န့ၣ်လီၤ. အဝဲ တၢ်ကစီၣ်ဃါယဖး ယကိးနံၤတကဲ ဒီး နမါလီၤထွံဒီးဘၣ်လူၤက့ၤနမါသ့, နလူၤမၤစၢၤက့ၤမါသ့ တလူၤဝဲဒၣ်ဒီး အဝဲဖ့ၣ်ထုးက့ၤလၢအစဲးကဲး ဘၣ်ယိၣ်လၢစဲးကဲး အမါလဲၤပ့လ့ပ့လ့သူလၢ်န့ၣ်, အဝဲတၢ်ကစီၣ်စံးဝဲဒၣ်, ပှၤမၤတၢ်ကစီၣ်သံကွၢ်အီၤလၢ ဘၣ်မတၤဒ်လဲၣ်လၢနတလူၤက့ၤနမါ, သးနာ်ဝဲဒၣ်လၢသးမါန့ၣ် အတၢ်ပီၣ်ထံသ့နၤဧၢ, အတၢ်မၤစၢၤလီၤသးသမူသ့ တဲဝဲဒၣ်ဒ်န့ၣ် ပှၤပိာ်မုၣ်ဂံၢ်ဆူၣ်ဘါဆူၣ်မ့ၢ်အိၣ်ကန့ၣ်ဒီးဂ့ၤမးနီၤ, ဒီးမ့ၢ်နၢ်ပၢၢ်ဝၤကန့ၣ်န့ၣ်ဂ့ၤလီၤ. ကဂၤလီၤဒီပုၢ်ဝဲၢ်, တမ့ၢ်အါဂၤဘၣ်နီၤ, အဝဲဘၣ်လၢယမါသ့ၣ်ဒီး, ယဖ့ၣ်ထုးန့ၣ် ယစဲးကဲး ယတကနၣ်ဃုယမါဘၣ်ဒီး အဝဲန့ၣ်မုၢ်ဟါလီၤဒီး, တၢ်အဲၣ်တကဲထီၣ်ဘၣ်ဒီပုၢ်ဝဲၢ်သ့ၣ် အဝဲန့ၣ်မ့ၢ်တၢ်ကစီၣ်တခါလၢလီၤနံၤဘၣ်ယၤဒိၣ်မးဒီး ဟဲတဲဂုာ်ဒီပုၢ်ဝဲၢ်နီၤ, အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ဘ့ၣ်မုၢ်ကုၢ်ဖှံ, ပူၤဒုၣ်ပူၤဒါ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး, တၢ်ဂၢၢ်သးဒိၣ်မးလီၤ ဒီပုၢ်ဝဲၢ်သ့ၣ်.